လၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး အိၣ်ဆူၣ်သးဖှံကစီဒီလီၤနီၤ, ကိးဒံကိးဂၤဒဲးနီၤ, ထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ. တဟါညါဒုး ကဟဲတဲပၠးဝဲဒၣ်ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤဒုး တၢ်ကစီၣ်ဒုး အဝဲဒၣ် တမ့ၢ်တၢ်လၢအဂၤဘၣ်နီၤ, အဝဲပာ်လီၤဒုး တၢ်ဆၢကတီၢ်ဒုးထလၢထီၣ်တစဲးလံမး ဒီပုၢ်ဒီဝဲၢ်နီၤ, မုၢ်နၤယီၤလံ, လၢယအိၣ်နၤလၢအဂ့ၤလံမးနီၤ. ဒီးပကတဲယၤလဲၣ် အဝဲတၢ်ကစီၣ်တဟါညါဒုးန့ၣ် တၢ်ကစီၣ်လၢအဂုၤအဂၤလၢကတဲအဲၣ်ဒိးတဲပၠးဒီပုၢ်ဒီဝဲၢ်န့ၣ် အိၣ်ဒီဒူၣ်ညါ သနာ်က့န့ၣ် တၢ်ကစီၣ်အဘံဘူကးသၢ မ့ၢ်အလီၤတံၢ်ဧါ တမ့ၢ်လီၤတံၢ်ဧါအဃိန့ၣ် ကတဲပၠးဒီပုၢ်ဒီဝဲၢ်ဒီးကမ့ၢ်တၢ်ကီနီၤ. အဝဲတချုးလၢယကလဲၤဝဲဒၣ်တၢ်ကစီၣ်လၢယကတဲဖျါပၠးဒီပုၢ်ဒီဝဲၢ်တနံၤညါအံၤန့ၣ်နီၤ ယကလဲၤဆိဝဲဒၣ်လၢတၢ်ပဲာ်ထံနီၤဖးတစဲးဖိမးနီၤ. အခဲအံၤပထံၣ်ကဒီးလံ အဝဲဒၣ် KNU တၢ်ကရၢကရိန့ၣ် ဒီးမတၤလဲၣ် ကရ့ၣ်နံၤမ့ၢ်ဂ့ၤ ဒီး ချင်း မ့ၢ်ဂ့ၤ ဒီးအဝဲဒၣ် အဝဲ NLD အဖှဲးမ့ၢ်ဂ့ၤ ဒီးအဝဲတၢ်န့ၣ် NLD ဒီး ABSDF ဒီး ABSDF ဒီး ပယီၤကၠီသၣ်ဖှဲး ဒီး အောင်ဆန်းစုကြည် အဖှဲး ဒီးအဝဲဒၣ် အဝဲပၣ်ဃုာ်ဝဲဒၣ်ဒီး ချင်း အဖှဲး ဒီး NUG အဖှဲး ဒီးပယီၤမတၤလဲၣ် တၢ်လဲၤထီၣ်မတၤဒုးကရူၢ်လဲၣ်သ့ၣ်ညါဘၣ်. ကဒုးသကိးပယီၤသုးမီၤစိရိၤမးမးလီၤ, ကဒုးဝဲတုၤလၢလီၤပှီၢ်လီၤ သနာ်က့ဒုးဒုးဒုးဝဲမးနီၤ, တက့တခီတက့တခီဒ်န့ၣ်. သနာ်က့ပမ့ၢ်တဲလၢတၢ်ကတိၤလၢလၢာ်န့ၣ် အဝဲန့ၣ် လၢပှၤတီၢ်ဖုၣ်ဖိဒ်သိးယၤတဂၤတၢ်ထံၣ်မးနီၤ, ယတဲဒၣ်လၢအဖုၣ်လီၤ. အဝဲဘၣ်မနုၤအဃိလဲၣ်န့ၣ် အဝဲဒၣ်လၢအပူၤကွံာ်န့ၣ် လၢအပူၤကွံာ်တလါလၢ အဝဲမဟိကၢၤန့ၣ် တဲ မဟိကၢၤဘၣ်, sorry ကဘၣ်ဖဲလါ February ဖဲဖဲန့ၣ်န့ၣ် ထုးထီၣ်ဝဲတဘ့ၣ်လံ. အဝဲဒၣ်မတၤလဲၣ် ပၣ်ဃုာ်ဝဲဒီး AA, ပၣ်ဃုာ်ဝဲဒၣ်ဒီးအဝဲဒၣ်မတၤလဲၣ် TNLA, ပၣ်ဃုာ်ဝဲဒၣ်ဒီးကိးကၣ် ကဒုးသကိးမးမးလီၤ. ကဒံကဒါန့ၣ် မ့ၢ်အီၤလဲၣ် မၤဝံၤမၤဝီၤဒီးတဲမုၢ်တဲဖးဒီးလဲၤထီၣ်လီၤ. အခီပညီန့ၣ် ခဲခဲန့ၣ် အဝဲဒီပုၢ်ဒီဝဲၢ်နီၤ ပတဲဒၣ်ဒိ တၢ်ဘံဘူတၢ်စးသၢအဆၢကတီၢ်မးနီၤ, ပယီၤန့ၣ် အစီၤစ့ဒ်လံဒီး ပသ့ၣ်ညါသၢလီၤနီၤ. တၢ်ဂ့ၤကတၢၢ်န့ၣ် ပဘၣ်ဃူအိၣ်ဖိးလီၤ, ပဘၣ်ဂဲၤဆၢထၢၣ်တပူၤဃီလီၤ. ပမ့ၢ်တအိၣ်ဃူအိၣ်ဖိး ပမ့ၢ်မၤလၢ တဂၤတကၠိၢ်ဒုး တမ့ၢ်လၢတၢ်အဝဲအကလဲၤထီၣ်လဲၤထီအဂီၢ်န့ၣ် တမ့ၢ်တၢ်ညီလၢၤဘၣ်. အဝဲန့ၣ် ပယတဲဒၣ်လၢအကတၢၢ်လီၤ ဒီပုၢ်ဒီဝဲၢ်မးနီၤ. အဝဲန့ၣ်ဒုးဒီး ပကတဲယလဲၣ် တၢ်ခဲလၢာ်ဒုး ပဘၣ်အိၣ်လၢအဂ့ၤ, ပဘၣ်ပတဲ ပဘၣ်ထံၣ်တၢ်လၢအထီဒီး ပဘၣ်ပာ်သူၣ်ပာ်သးလၢပမ့ၢ်ကညီတဖျၢၣ်ဃီ ပမ့ၢ်တမၤဒ်ဒ်ဘၣ်ဒီး အကလဲၤထီၣ်လဲၤထီအဂီၢ်န့ၣ် မုၢ်လၢ်ကျဲတဂ့ၤ. တၢ်မၤနၢၤအကျဲန့ၣ်လၢ အအိၣ်ဒီဒူၣ်လံ သနာ်က့န့ၣ် ထဲတဘိလၢကညီဖိမ့ၢ်သ့ၣ်ညါသးလၢအမ့ၢ်ကညီ ယၤယမ့ၢ်ကညီကလုာ်, ဒီးဂဲၤဆၢလၢတၢ်သးတဖျၢၣ်ဃီန့ၣ် တၢ်မၤနၢၤအန့ၣ်လီၤ ခဲမုၢ်ဆ့ၣ်န့ၣ်. မ့မ့ၢ်လၢခဲခဲအံၤလၢ ယဖှဲးယဆံ နဖှဲးနဆံ ယဘၣ်နဘၣ် နဘၣ်ယဘၣ် နသ့နဘၣ်ဒ်ဒ်န့ၣ်ဒုး အဝဲန့ၣ်ဒုး ဘၣ်တဖၢမီၤဒံးမးနီၤ. အဃိန့ၣ် ပှၤသးပှၢ်တဲဒၣ်န့ၣ် ပဘၣ်ကနၣ်မ့ၢ်ထံယ့ၤ, ပှၤသးပှၢ်န့ၣ် အတဲဒၣ်နာ်က့တဲဒၣ်လီၤ. ဟးဟ့ၣ်တၢ်ဒိနာ်က့သ့ၣ်န့ၣ် ပအီၣ်ခီပညီနာ်က့သ့ၣ် တနီၤနီၤကစၢ်တနၢ်ပၢၢ်ခီပညီဘၣ်. တဲတၢ်ဒိဒ်ဒီး ဝၣ်လၢအပှဲၤမီတပှဲၤထံ, ဝၣ်လၢအပှဲၤမီန့ၣ် ထံလၢအပှဲၤမီန့ၣ် တရူးအီၤတသီၣ်ဘၣ်, ဒီးထံလၢတပှဲၤမီဘၣ်န့ၣ် တရူးအီၤတသီၣ်ဘၣ်, နတရူးကသီၣ်ယါလဲၣ် ထံအိၣ်တအိၣ်န့ၣ်ကသ့ၣ်ညါနီၤ, ထံလၢတပှဲၤမီဘၣ်ဒီးအိၣ်တအိၣ်မးန့ၣ်ကသ့ၣ်ညါ, ဒီးညၣ်လံအဘိဒီးအပူၤဒီး ပှၤသးပှၢ်တဲဝဲနီၤ, ညၣ်လံအဘိအပူၤဒီး ဒီးတမ့ၢ်ပှၤအါဂၤန့ၣ် တဝံၤတၢ်မံၤတဲဝဲဒၣ်, မ့ၢ်မၤတကန့ၣ်ဟီဒီးတမံၤဒီးတပိၢ်တလိၣ်ဒီးပဒဲတဒုတဲဒီးဝဲဒၣ် တပိၢ်တလိၣ်ပဒဲတဒုန့ၣ် အိၣ်ဒီးတဂၤတကၠိၣ်ဒီးဘီၣ်သိၣ်အီၣ်နၤဒီးတဲဝဲဒၣ်ဒီး ဝၣ်တဘိတဲတဲထံ ပှၤတဂၤတဝံၤဒီးတၢ်မံၤ အဃိသတးန့ၣ် တၢ်လၢပှၤသးပှၢ်န့ၣ် အတဲတၢ်န့ၣ် တဲဘံဘူတဲစးသၢတၢ်အဃိန့ၣ်နီၤ, လီၤလၢလံၤလီၤလၢဖိတဖၣ်စ့ၢ်ကီးဒီးဘၣ်အိၣ်ဝဲဘံဘူစးသၢခွဲးခွးပာ်ဒ်လီၤ. အဃိသတးန့ၣ် ပကလဲၤလၢတၢ်ကစီၣ် အဝဲန့ၣ်တၢ်တဲမုာ်နၢ်တခါလီၤ ဒီပုၢ်ဒီဝဲၢ်နီၤ. အဃိသတးန့ၣ် ခဲခဲဒီး ပကထံၣ်ဘၣ်ဒီဒူၣ်လီၤမး သုကထံၣ်ဘၣ်လီၤ တၢ်ကရၢကရိသ့ၣ်တဖၣ်လဲၤသးဒ်လဲၣ် က့ၤသးဒ်လဲၣ်ဒီး ပကတဲယလဲၣ် တၢ်နီၢ်နီၢ်တခီန့ၣ် ဒီပုၢ်ဒီဝဲၢ် တၢ်လၢ ပှၤစံးဝဲဒၣ်ပှၤကီၢ်ချၢန့ၣ် ယအဲၣ်ဒိးတဲတထံၣ်မးနီၤ. တၢ်လၢပှၤစံးဝဲဒၣ်ပှၤကီၢ်ချၢန့ၣ် ပှၤတနီၤနီၤန့ၣ် အိၣ်လၢကီၢ်ချၢဒီးတသ့ၣ်ညါလီၤအသးဘၣ်မးနီၤ. ပှၤလၢအိၣ်လၢကီၢ်ချၢတသ့ၣ်ညါလီၤအသးဘၣ်သ့ၣ်တဖၣ်န့ၣ် မ့ၢ်ပှၤဒ်လဲၣ်တကလုာ်လဲၣ်န့ၣ် တၢ်လၢပှၤစံးလီၤသးလၢကီၢ်ချၢန့ၣ် ပပာ်ပနီၣ်ပထံပကီၢ်လၢပမ့ၢ်ကီၢ်သူလ့ၤဖိမ့ၢ်ဧါ, ကီၢ်သူလ့ၤကီၢ်လါမ့ၢ်ဧါ, ကီၢ်သူလ့ၤကီၢ်လါ, ပှၤလၢခါပတာ်ထီၣ်က့ၤဝဲဒၣ်ဆူကီၢ်လါအကွီၤချၢ လၢကီၢ်သူလ့ၤဟီၣ်ကဝီၤချၢ သုးလီၢ်သုးကျဲဆူတၢ်လီၢ်ဂၤမ့ၢ်ဂ့ၤ, ဟးထီၣ်က့ၤဝဲလၢကီၢ်လါချၢန့ၣ် အဝဲတၢ်န့ၣ် ပဘၣ်တဲလၢပှၤကီၢ်ချၢခဲလၢာ်လီၤ. သနာ်က့န့ၣ် အိၣ်ဝဲဒၣ်ပှၤလၢအိၣ်လၢကီၢ်မုၢ်နုာ်ကီၢ်မုၢ်ထီၣ် ကီၢ်ကလံၤစိးကီၢ်ကလံၤထံးဒ်န့ၣ် အိၣ်ဒံးမးနီၤ. အဃိသတးန့ၣ် တၢ်လၢပှၤအိၣ်လၢကီၢ်ချၢသ့ၣ်တဖၣ်န့ၣ် အါတက့ၢ်မ့ၢ်ပှၤလၢအအဲၣ်ပှၤကလုာ်. ဘၣ်မနုၤအဃိလဲၣ်န့ၣ် ပမ့ၢ်က့ၤကွၢ်သူၣ်ဘီၣ်သးစၢ်မ့ၢ်ဂ့ၤ, ပှၤအိၣ်လၢလီၢ်ဘူးလီၢ်ယံၤသ့ၣ်တဖၣ်န့ၣ် ဒီထံၣ်ဒီနၢ်အါဘၣ်ဃးဝဲထံရူၢ်ကီၢ်သဲးတၢ်ဟူးတၢ်ဂဲၤသ့ၣ်တဖၣ်အဆၢကတီၢ်ခဲခဲအံၤမးနီၤ. တမံၤဟီဒ်န့ၣ် မ့ၢ်ဒၣ်လၢခီဖျိလၢ တၢ်အဲၣ်ဘၣ်ပှၤကလုာ်အဖီခိၣ်ဒီး လၢတၢ်ကစီၣ်သန့အကျိၤအကျဲတဖၣ်စ့ၢ်ကီးဒီး အိၣ်ဒီးတၢ်ဘံဘူတၢ်စးသၢဒီးပတဲတၢ်ဒိ တၢ်ဂ့ၢ်ဝဲန့ၣ် ခီဖျိသးလၢအခိၣ်ကျၢၢ်သ့ၣ်တဖၣ်န့ၣ် တဂၢၢ်တကျၢၤဘၣ်အဃိသတးဒီးနီၤ လီၤလၢဖိလံၤသ့ၣ်တဖၣ်တၢ်ဂ့ၢ်ကီ သနာ်က့န့ၣ် မ့မ့ၢ်ကွၢ်လၢတၢ်အဲၣ်ဘၣ်ပှၤကလုာ်သ့ၣ်တဖၣ်န့ၣ် မ့ၢ်တၢ်လၢအလၢပှဲၤဖးဒိၣ်ညါ ဒီးကီၢ်ဒွဲပူၤသ့ၣ်တဖၣ်ကမျၢၢ်သ့ၣ်တဖၣ်စ့ၢ်ကီး မ့ၢ်ပှၤလၢဂဲၤဆၢထၢၣ်ဃုာ်ဒီးပှၤကလုာ်န့ၣ် တၢ်သီၣ်ဖးဆူၣ်ညါ ပမ့ၢ်က့ၤကွၢ်မးနီၤ လီၤဆီဒၣ်တၢ်လၢ တၢ်လၢအဝဲအခိၣ်ကျၢၢ်သ့ၣ်တဖၣ်န့ၣ် အတဂၢၢ်တကျၢၤဘၣ်, အတဂၢၢ်တကျၢၤဘၣ်စံးဒၣ်ခီပညီန့ၣ် တၢ်လၢအပာ်လီၤဝဲအသနူအကျိၤအကျဲန့ၣ် ကစၢ်လူၤပိာ်ထွဲဝဲတပျၢတပၢၤဘၣ်အဃိဒီး ဒုးကဲထီၣ်ဝဲဒၣ်ဖိလံၤသ့ၣ်တဖၣ် အတၢ်ကီတၢ်ခဲဒီး ဖိလံၤသ့ၣ်တဖၣ်န့ၣ် ဘၣ်အ့ၣ်လိာ်ဝါလိာ်သး ဘၣ်ကတိၤစံးအၢစံးထီလိာ်သးလၢပှၤထံပှၤကီၢ်ဒ်အံၤန့ၣ်နီၤ ကဲထီၣ်စ့ၢ်ကီးတၢ်သူၣ်တမုာ်သးတမုာ်လၢ ပဝဲကညီဖိတကလုာ်အဂီၢ်စ့ၢ်ကီးဘၣ်နီၤ. အဃိန့ၣ် ပကလဲၤဝဲဒၣ်လၢတၢ်ကစီၣ်လီၤ. ဒီပုၢ်ဒီဝဲၢ်တၢ်ဆၢကတီၢ်လၢအါလံမးနီၤ. တၢ်ကစီၣ်တနံၤညါတၢ်ကွဲးလီၤဝဲဒၣ်ဒ်အံၤနီၤ ယဟံးန့ၢ်ဝဲဒၣ်ဝဲတၢ်ကစီၣ်တခါအံၤန့ၣ် အဝဲဖိးလီၤဝဲ page သၢ page မးနီၤ လၢအိၣ်ဝဲဒၣ်လၢ အဝဲဒၣ်ကိးဒၣ်လၢ သံလွင်ခ တၢ်ကစီၣ်မ့ၢ်ဂ့ၤ, အဝဲဒၣ်ကၠဲၣ်ထိတၢ်ကစီၣ်မ့ၢ်ဂ့ၤ, ဒီးအပၣ်ဃုာ်ဝဲဒၣ်လၢအဝဲဒၣ် ခ့သ့ၣ်တၢ်ကစီၣ်ဒီး ယဟံးဝဲလၢခ့သ့ၣ်တၢ်ကစီၣ်န့ၣ် ကွဲးဒၣ်လၢပှဲၤဒိၣ်တစဲးမ့ၢ်နီၤ. ဖဲလါယူၤလံထီၣ်ဝဲဒၣ် 26 သီ 2022 နံၣ်န့ၣ် တၢ်လီၢ်လၢအမ့ၢ်ဝဲဒၣ်ကၠဲၣ်ထိကီၢ်ဆၣ် အဝဲလၢပသ့ၣ်ညါဘၣ်ဝဲဒၣ်ကၠဲၣ်ထိအဝ့ၢ်ပူၤဖဲန့ၣ် လၢအမ့ၢ်ဝဲဒၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့တၢ ဒူသထူၣ်ကီၢ်ရ့ၣ် လၢအမ့ၢ်ဝဲဒၣ်ကၠဲၣ်ထိကီၢ်ဆၣ်ဖဲဖဲအံၤ, ကၠဲၣ်ထိဝ့ၢ်ပူၤန့ၣ် တၢ်နုာ်လီၤခးဝဲဒၣ်ပယီၤသုးကလၢၤတၢ်လီၢ်တတီၤ ဒီးတၢ်ဒုးကဲထီၣ်ဝဲလၢကျဲမုၢ်ဖီခိၣ်ဖဲန့ၣ်လီၤ. ဖဲတၢ်ဒုးကဲထီၣ်လၢကျဲမုၢ်ဖီခိၣ်န့ၣ် တၢ်ဒုးကဲထီၣ်ဝဲဒၣ်ဖဲဂီၤခီ 8 နၣ်ရံၣ် မံးနံး 10 ဆၢကတီၢ်န့ၣ် ဖဲကၠဲၣ်ထိဝ့ၢ်ပူၤန့ၣ် တၢ်ဒုးကဲထီၣ်ဝဲဒၣ်တဝီ, ဖဲတၢ်ဒုးကဲထီၣ်အခါန့ၣ် ပယီၤသုးသိလ့ၣ်ခံခိၣ်လၢဟဲထီၣ်ဝဲဒၣ်လၢဃိၣ်လိာ်အတိၤဘၢၣ်စၢၤဒီးကၠဲၣ်ထိဖဲဖဲန့ၣ်, ဒီးပယီၤသုးသိလ့ၣ်လၢဟဲထီၣ်လၢကၠဲၣ်ထိတကပၤန့ၣ် ဘၣ်တၢ်ခးဝဲဖဲန့ၣ်, ဖဲကၠဲၣ်ထိအဝ့ၢ်ခိၣ်ထီၣ်န့ၣ် ဘၣ်တၢ်ခးဝဲဖဲန့ၣ် ပသ့ၣ်ညါဘၣ်ဝဲဒၣ်လၢ သိလ့ၣ်အိၣ်တီၢ်ဝဲဒၣ်တခိၣ်, ဒီးပယီၤသုး အဝဲသိလ့ၣ်အဂၤတခိၣ်န့ၣ် က့ၤဂုၤလီၤက့ၤခံ တတီၤဒိၣ်ဒိၣ်ဒီးဖဲ 11 နၣ်ရံၣ်အဆၢကတီၢ်, ခီဖျိသိလ့ၣ်အိၣ်တီၢ်နာ်က့ ပယီၤသုးန့ၣ် ဖူလီၤတသံဘၣ်ယဲန့ၣ်မ့ၢ်နီၤ, ဖူလီၤလၢကးဝဲဒၣ်ခးလီၤနၤ ခးယခးဝဲန့ၣ်တတီၤ, ဒီးဖဲ 11 နၣ်ရံၣ် မံးနံး 20 န့ၣ် တၢ်ဒုးက့ၤကဲထီၣ်ကဒီးတဝီညါအံၤန့ၣ် တၢ်ဒုးဆူၣ်ဝဲဒၣ်န့ၣ်လီၤ. ပယီၤသုးဟဲထီၣ်ကဒီးဒီးသိလ့ၣ်နွံခိၣ်တဝဲဒၣ်, ဒီးဘၣ်သဂၢၢ်ခးလီၤကဒီးသးဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် လၢအမ့ၢ်ဝဲသုးက့တၢသုးရ့ၣ်သၢပှၤသ့ၣ်တဖၣ်နီၤ, ဒီးလၢတၢ်တဘျီညါ ပှၤလၢလဲၤပၣ်ဃုာ်ပၣ်ဂီၢ်ဝဲဒၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အကျါန့ၣ် တၢ်ကရၢကရိလၢအပၣ်ဃုာ်ဝဲဒၣ်ဒ်အမ့ၢ်ဝဲဒၣ် ကၠဲၣ်ထိ အဝဲဒၣ် အဝဲကိးဒၣ်ကၠဲၣ်ထိပျီကၠါတၢ်အဖွဲ့မ့ၢ်နီၤ, ပှၤဖီၣ်စုကဝဲၤလၢအအိၣ်လၢကၠဲၣ်ထိဝ့ၢ်ပူၤတဒူၣ်, ဒီးလၢအဝဲပကတဲယလဲၣ် အဝဲသ့ၣ်ကိးလီၤသးလၢပျီကၠါအဖွဲ့မ့ၢ်နီၤ, အဝဲသ့ၣ်န့ၣ် တကိးလီၤသးလၢ PDF ယဘၣ် သနာ်က့န့ၣ် မ့ၢ်ကမျၢၢ်လီၤမ့ၢ်နီၤ, ကမျၢၢ်လၢဂဲၤဆၢထၢၣ်ဖီၣ်ထီၣ်စုကဝဲၤဒီးတြီဆၢပယီၤဒ်န့ၣ်မ့ၢ်နီၤ, ဒီးတဒူၣ် ဒီးပၣ်ဝဲဒၣ်ခ့ အဝဲတဒူၣ်န့ၣ်ကိးလီၤအမံၤလၢ KRIN, KRIN နီၤ, ပှၤနၢ်ဟူဝဲခဲတဘျီယလီၤ, လၢအမ့ၢ်ဝဲဒၣ် ကၠဲၣ်ထိ Revolution and Information Network မ့ၢ်နီၤ, လၢအဝဲဒၣ်တၢ်တဖုန့ၣ်နီၤ အဝဲပၣ်ဃုာ်ဝဲဒၣ်လၢ အဝဲ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အကျါ ဒီးအဝဲအိၣ်ဝဲဒၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အတၢ်ပၢတၢ်ဆှၢဖီလာ် ဒီးတၢ်ဒုးစုနဲၣ်ကျဲသ့ၣ်တဖၣ်ခဲလၢာ်, ဒီးအဝဲသ့ၣ်ခးသကိးတၢ်တဘျီညါအံၤန့ၣ် တၢ်ဒုးကဲထီၣ်ဝဲတနံၤဃီတီၢ်ပူၤန့ၣ် တၢ်ဒုးကဲထီၣ်ဝဲဒၣ်ခံဝီ, တၢတဝီန့ၣ် 8 နၣ်ရံၣ် မံးနံး 10 ဒီးခံဝီတဝီန့ၣ် 11 နၣ်ရံၣ် မံးနံး 20 န့ၣ်လီၤ. လၢတၢ်ဒုးအဝဲအံၤအဖီခိၣ်အဃိနီၤ ခီဖျိလၢအဝဲသ့ၣ်တၢ်နုာ်လီၤခးဝဲအံၤန့ၣ် တမ့ၢ်ဝဲဒၣ်လၢ အဝဲတၢ်လဲၤခးဝဲလၢ ပကတဲလဲၣ် ပှၤထီၣ်ခးဝံၤဒီးဖျၢၣ်ဒ်တမ့ၢ်ဘၣ် နုာ်လီၤ separate ခးဝဲလီၤ. တၢ်နုာ်လီၤ separate ခးဝဲအံၤန့ၣ် တၢ်ခးဝဲအံၤန့ၣ် ပှၤသ့ၣ်ညါဘၣ်ဝဲဒၣ်လၢဒုၣ်ဒါတကပၤန့ၣ်နီၤ အဝဲသ့ၣ်ဘၣ်ဒိဘၣ်ထံးဒီဒူၣ်ညါမ့ၢ်နီၤ, ဆိကမိၣ်ဒီးအဝဲကါနွံခိၣ်ဒီး အဝဲသ့ၣ်ဟဲထီၣ်ဒီးကါနွံခိၣ် ပကတဲဒိသုးနီၣ်ဂံၢ်ကအိၣ်ဒၣ်အီၤနီၤ, သုးနီၣ်ဂံၢ်ကအိၣ်ဒၣ်အီၤ, အဃိသတးဒီးဟဲထီၣ်ဝဲဒၣ်ကါနွံခိၣ် ဒီးအဝဲဒၣ်လၢတၢတဝီန့ၣ် ကါခံခိၣ် ဟးဂီၤတခိၣ် လၢခံဝီတဝီန့ၣ် ဟးဂီၤဝဲဒၣ်လွံၢ်ခိၣ်, ဒီးကါန့ၣ်အိၣ်တီၢ် အဝဲအိၣ်တီၢ်ဒီး ဖဲဒၣ်ဝၤခးဝၤထုးဒီးမ့ၣ်ပိၢ်အံၤဝၤခးဒီးအိၣ်တီၢ်ဖဲကျဲခိၣ်န့ၣ်လီၤ. သနာ်က့ပှၤကလဲၤကီၢ်ပူၤန့ၣ် လဲၤကီၢ်တဘူၣ်အံၤဘၣ်မ့ၢ်နီၤ, ဒုၣ်ဒါဒီးအပှၤအိၣ်ယံၤအဃိဒီး အဝဲန့ၣ် ပသ့ၣ်ညါဘၣ်ဝဲဒၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤ ထုးသဒၢက့ၤအသးန့ၣ်လီၤ. အဃိတၢ်န့ၣ် တၢ်လၢယအဲၣ်ဒိးတဲန့ၣ် ဒီပုၢ်ဒီဝဲၢ်နီၤ, တၢ်လၢသုးက့ တၢ်လၢယအဲၣ်ဒိးတဲခီပညီန့ၣ် တမ့ၢ်လၢယတဲဖျါထီၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်မ့ၢ်ဘၣ်, လီၤဆီဒၣ်တၢ် တၢ်လၢပှၤဒုးတၢ်လၢကီၢ်ဆၢ ဒီးပှၤဒုးတၢ်လၢကီၢ်ဒွဲပူၤန့ၣ် တၢ်ဒုးအမဲာ်သၣ်န့ၣ်ကွၢ်မ့ၢ်နီၤ, ဒီပုၢ်ဒီဝဲၢ် ယအဲၣ်ဒိးတဲပၠးရှဲပၠးသုတကဲး, လီၤဆီဒၣ်တၢ်ဒ်အမ့ၢ်ဝဲသုးက့တၢ, သုးက့ခံ, သုးက့သၢ, ဒီးသုးက့ယဲၢ်တကပၤမ့ၢ်နီၤ, သုးက့ယဲၢ်တကပၤ ဒီးအဝဲဒၣ်ပကတဲတၢ်ဒိ အဝဲသုးက့သၢဘ့ၣ်န့ၣ်နီၤ, လီၤဆီဒၣ်သုးက့တၢ ခံ သၢန့ၣ် အရ့ဒိၣ်, အဝဲသ့ၣ်န့ၣ်ဒုးတၢ်လၢကီၢ်ဒွဲပူၤတကပၤ, ဒီးကမျၢၢ်န့ၣ်အိၣ်လၢတၢ်ကံၢ်သးယဲအံၤ, မ့မ့ၢ်လၢသုးက့စးထီၣ်သးလၢ 5 6 7 န့ၣ်မ့ၢ်နီၤ, 5 6 7 4 န့ၣ် အဝဲန့ၣ်အိၣ်လၢကီၢ်ဆၢတကပၤ, အိၣ်လၢကီၢ်ဆၢတကပၤ, အဝဲန့ၣ်အိၣ်လၢကီၢ်ဆၢဒီးဒုးတၢ်အီၤ, အဝဲန့ၣ်ကီၢ်ဆၢ, တၢ်လၢနဒုးတၢ်လၢကီၢ်ဆၢန့ၣ် အဝဲန့ၣ် ပကတဲယလဲၣ် တၢ်ခွဲးတၢ်ယာ်လၢနဂီၢ်ဒီးပၢ်အံၤတခါလၢ တၢ်လၢနလိၣ်ဘၣ်တၢ်န့ၣ် အဝဲတုၤလၢနအိၣ်တၢ်တုၤချ့ တၢ်ချုးခံနီၢ်သးအိၣ်ဒီးနၤ အဝဲနကတီၤသးသ့မ့ၢ်နီၤ. ဒီးတၢ်လၢနဒုးတၢ်လၢကီၢ်ဒွဲပူၤန့ၣ် နဒုးတၢ်လၢကီၢ်ဒွဲပူၤန့ၣ် ဒ်သိးလၢတၢ်မံၤတကပၤန့ၣ် အဝဲဒၣ်ပကတဲဒိနကဘၣ်ကွၢ်တၢ်ဖးထီညါ တၢ်ဒုးမ့ၢ်ဆူၣ်န့ၣ် ကမျၢၢ်သ့ၣ်တဖၣ်န့ၣ် ကဘၣ်သုးအသးန့ၣ် တၢ်ဆၢကတီၢ်န့ၣ်ဖးယံာ်ညါမ့ၢ်နီၤ. တၢ်လၢနအိၣ်လၢကီၢ်ဒွဲပူၤန့ၣ် ကဘၣ်ဟဲထီၣ်စံၣ်လီၤတုၤလၢကီၢ်ဆၢန့ၣ် အဝဲန့ၣ်အီၤဒ်န့ၣ် အဃိန့ၣ် တၢ်လၢပှၤအိးထီၣ်ဝဲတၢ်ဒုးမဲာ်သၣ်န့ၣ် ဒီပုၢ်ဒီဝဲၢ် ယတဲပၠးသုခဲလၢာ်ဘၣ်မ့ၢ်နီၤ. သနာ်က့န့ၣ် ယသ့ၣ်ညါထွဲဒီဒူၣ်ညါ တၢ်ဒုးမဲာ်သၣ်န့ၣ် ယမ့ၢ်တဲပၠးသုခဲလၢာ်န့ၣ်သ့ သနာ်က့န့ၣ် ပအဲၣ်ဒိးလၢပဒီပုၢ်ဒီဝဲၢ်သ့ၣ်တဖၣ်န့ၣ် ကနၢ်ပၢၢ်ဝဲဒီး သနာ်က့န့ၣ် လၢပတၢ်စံးတၢ်ကတိၤခဲအံၤအဖီခိၣ်န့ၣ် ဒုၣ်ဒါအပှၤသ့ၣ်တဖၣ်န့ၣ် အိးဃိဘၣ်အနၢ်ပူၤအိၣ်ဒီဒူၣ်လၢ ကကနၣ်ဃုာ်တၢ်ဂ့ၢ်တၢ်ကျိၤ သနာ်က့န့ၣ် ခီဖျိလၢပဘၣ်နၢ်ပၢၢ်တခါလၢ ပှၤဒုးတၢ်လၢတၢ်မဲာ်ညါန့ၣ်တမံၤ ပှၤဒုးတၢ်လီၢ်ခံတမံၤ သနာ်က့န့ၣ် သုးဂံၢ်ဘါဒုးတအါကၢ်ဘၣ် အသးတဟီၣ်ဆူၣ်ဒ်သိးသိးလီၤ. ဘၣ်ဆၣ်သနာ်က့ တၢ်လၢအလိၣ်ဒ်လဲၣ် တၢ်လၢအအိၣ်အဂၤသ့ၣ်တဖၣ်ဒီး ယတတဲဖျါဘၣ် တတဲဖျါန့ၢ်သုမးမ့ၢ်နီၤ ဒီပုၢ်ဒီဝဲၢ်နီၤ. အဃိန့ၣ် ပဘၣ်ကြၢးဆိကမိၣ်နီၤ တၢ်လၢပှၤဒုးအိၣ်တၢ်လၢကီၢ်ဆၢန့ၣ် နဒုးတၢ်တမံၤ တၢ်လၢပှၤဒုးတၢ်လၢကီၢ်ဒွဲပူၤလၢတၢ်ကိးပူၤန့ၣ် ဒုးတၢ်န့ၣ် အဝဲတၢ်အိၣ်သးတမံၤမ့ၢ်နီၤ. အဃိတတၢ်န့ၣ် နကဒုးတၢ်လၢကီၢ်ဒွဲပူၤန့ၣ် နကခးစ့ၣ်ဒ်သိးလၢ နကအိၣ်လၢကီၢ်ဆၢန့ၣ် ခးစ့ၣ် နခးစ့ၣ်တသ့ဘၣ် ဒီပုၢ်ဒီဝဲၢ် အဝဲန့ၣ် အခီပညီန့ၣ် တမ့ၢ်လၢပပှၤကလုာ်တၢ်ဂ့ၢ်စံးဘၣ်ဆၣ်လၢ ယန့ၣ် ပတတဲလၢၤဘၣ်မ့ၢ်နီၤ. အခီပညီန့ၣ် ယတဲတၢ်လၢအဖုၣ်ထဲန့ၣ်ဒီး ပှၤတဆိကမိၣ်ဝဲမ့ၢ်တုၤန့ၣ် တဲအဝဲကဘၣ်လီၤမ့ၢ်နီၤ. လီၤဆီဒၣ်တၢ်ပှၤလၢအိၣ်လၢသုးက့တၢပူၤမ့ၢ်ဂ့ၤ သုးက့ခံ သုးက့သၢသ့ၣ်တဖၣ်နီၤ ဒီးသုးက့ယဲၢ်တနီၤ အဝဲလၢအိၣ်လၢ မံၤခိၣ်လၢတၢ်လၢမုၢ်လၢ်ကျါသ့ၣ်တဖၣ်န့ၣ် အဝဲန့ၣ်သုကတူၢ်ဘၣ်လီၤမ့ၢ်နီၤ တၢ်အိၣ်သးဒ်လဲၣ်. လၢကီၢ်ဆၢတပၤန့ၣ် တၢ်အိၣ်သးဒ်လဲၣ်, အဝဲန့ၣ်တၢ်ဒုးန့ၣ် အဝဲကွၢ်ဒံးဒီပုၢ်ဒီဝဲၢ်မ့ၢ်နီၤ. သနာ်က့တၢ်ဒုးဒ်လဲၣ်တၢ်ဒုးန့ၣ် မ့ၢ်ဒၣ်တၢ်သံဒ်သိးသိးလီၤ. တၢ်ဒုးဆူၣ်ဂ့ၤတၢ်ဒုးကၢ်ဂ့ၤန့ၣ် ဒ်လဲၣ်ဒ်လဲၣ်အီၤန့ၣ် တနံၤညါန့ၣ် ဒီပုၢ်ဒီဝဲၢ်လၢယဟဲတဲပၠးသုဘၣ်ဃးဝဲဒၣ်ကၠဲၣ်ထိၣ်တၢ်ဒုးတခါအံၤလီၤမ့ၢ်နီၤ. အဃိတၢ်န့ၣ် ဟါလၢဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. တၢ်ကဂ့ၢ်လၢယကတဲတခါလီၤ သနာ်က့တၢ်လၢအဂၤလၢယတဲအါထီၣ်သ့ၣ်တဖၣ်ဒီးဝံသးစူၤ မ့ၢ်တလၢတပှဲၤသ့ၣ်တဖၣ်ဒီး အဝဲယဃ့ကညးဆိဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်ဒုးအိၣ်ဒီးဒိၣ်ဒံးဒီပုၢ်ဒီဝဲၢ် ပှၤဘံဘူစးသၢဒီဒူၣ် သနာ်က့န့ၣ် အဝဲယနၢ်ပၢၢ်တခါလၢယက့ၤဆိကမိၣ်ထံထံန့ၣ် ပပှၤကလုာ်အိၣ်လၢထံကျိကီၢ်ချၢအံၤ မ့ၢ်ပှၤလၢအဲၣ်ပှၤကလုာ်ခဲလၢာ်လီၤ. ဘၣ်မနုၤအဃိလဲၣ် ခဲဆၢကတီၢ်ခဲအံၤန့ၣ် ပမ့ၢ်ကွၢ်သူၣ်ဘီၣ်သးစၢ်မ့ၢ်ဂ့ၤ တၢ်ဒိးထံဒိးနၢ်လၢထံရူၢ်ကီၢ်သဲးသ့ၣ်တဖၣ်န့ၣ် ဖးအါညါ လၢတၢ်အ့ၣ်လိာ်ဆိးက့လိာ်သးလၢ social media အပူၤ မ့ၢ်တၢ်ဝးဂူာ်ဝးဂီၤဒီးခီဖျိလၢပပှၤကလုာ်အဂီၢ်လီၤ. အဝဲတဂၤတၢ်ထံၣ်အဃိန့ၣ် တၢ်အဲၣ်ဘၣ်ပပှၤကလုာ်အဂီၢ်အဃိဒီး အဝဲသ့ၣ်ဟ့ၣ်ထီၣ်ဝဲတဂၤအတၢ်ထံၣ်အဃိန့ၣ် အဝဲပတဲဒိကဲထီၣ်ဝဲဒၣ်တၢ်ဖုထံဖုထီတဆံးတက့ၢ်လီၤ. သနာ်က့အတၢ်အဲၣ်ပှၤကလုာ်န့ၣ် ပှၤမ့ၢ်နၢ်ဟူလၢကီၢ်သူလ့ၤသုးသံတဂၤန့ၣ် အသးတမုာ်ထွဲဝဲနီတဂၤဘၣ်. ပှၤမ့ၢ်နၢ်ဟူလၢပှၤဒွဲၣ်ပှၤခးသံပှၤတဝီဖိတဂၤန့ၣ် ယသ့ၣ်ညါဒီးပပှၤကလုာ်လၢကီၢ်ချၢဒီဘ့ၣ်ဂ့ၤ တၢ်လီၢ်ပူၤန့ၣ် သးဘၣ်ဒိသကိးခဲလၢာ်န့ၣ် မ့ၢ်တၢ်တမံၤဃီန့ၣ် ယနၢ်ပၢၢ်သ့လီၤ. အဃိန့ၣ် ဒ်လဲၣ်ဒ်လဲၣ်ဂ့ၤ ပကဘၣ်မ့ၢ်တၢ်တမံၤဃီ ပမ့ၢ်ကညီ ပမ့ၢ်သ့ၣ်ညါသးလၢပမ့ၢ်ကညီန့ၣ် မ့ၢ်တၢ်လၢအဂ့ၤလီၤ. ပမ့ၢ်ကညီ ပမ့ၢ်တသ့ၣ်ညါလီၤသးလၢပမ့ၢ်ကညီဘၣ် ဒီးပမ့ၢ်ပာ်ကဖၢလီၤသးလၢပဒုၣ်ပဒါဖီခိၣ်ဒီး ပမ့ၢ်ပာ်တၢ်ဂံၢ်တၢ်ဘါလၢပဒုၣ်ပဒါတကပၤဒီး အဝဲန့ၣ်ဒုး ပစံးလီၤသးလၢပမ့ၢ်ကညီသူၣ်ပှဲၤပှဲၤတဘူၣ်ဘၣ်မ့ၢ်နီၤ. အဃိသတးန့ၣ် တဟါညါအံၤဒီး အဝဲဒၣ်ပကတဲမးလၢ ပခီပညီန့ၣ်နီၤ ပှၤလၢအအိၣ်လၢကီၢ်ချၢ တၢ်လၢကီၢ်ချၢစံးအါန့ၣ်မ့ၢ်ဒ်လဲၣ်နီၤ. ပှၤလၢအခီဟးဂီၤထီၣ်အံၤလၢ အခီထီၣ်အံၤလၢကီၢ်သူလ့ၤအချၢလံန့ၣ် ဘၣ်သ့ၣ်ညါပှၤလၢအအိၣ်လၢကီၢ်ချၢလီၤ. တမ့ၢ်ထဲလၢ ပှၤအိၣ်လၢကီၢ်အမဲရကၤ ကီၢ်နီၣ်ဝ့ ကီၢ်စူဝံဒဲး ဘီကီးကံၢ်မဲမးဒီး ပှၤအိၣ်လၢကီၢ်ချၢတမ့ၢ်ဘၣ်. အဝဲန့ၣ် ဖဲနခီခါထီၣ်ဝံၤ တဲဒိ အလီၤဆီဒၣ်တၢ်ခိၣ်နၢ်ဒီဒူၣ်ညါက့ၤန့ၣ် ခိၣ်နၢ်သ့ၣ်တဖၣ်န့ၣ် ဖဲလဲၤလဲၤလၢတၢ်လီၢ်တၢ်ကျဲခါဒီးကဲဝဲ အဝဲခိၣ်နၢ်န့ၣ် တုၤလၢနဟဲက့ၤခီလၢယိၤကီၢ်တပၤန့ၣ် တမ့ၢ်လၢပှၤခိၣ်ပှၤနၢ်ဘၣ် နမ့ၢ်ဒၣ်ပှၤကီၢ်ချၢစ့ၢ်ကီးလီၤ. သ့ၣ်နီၣ်ထီၣ်အဝဲန့ၣ်သ့ၣ်ညါလီၤ. အဝဲန့ၣ်သ့ၣ်ညါလီၤသးလၢနမ့ၢ် နစံးလၢပှၤကီၢ်ချၢန့ၣ် မ့ၢ်ပှၤကီၢ်ချၢဒ်လဲၣ်တကလုာ်လဲၣ် သ့ၣ်ညါလီၤသး. အဃိန့ၣ် ဒ်လဲၣ်ဒ်လဲၣ်ဟါလၢဂ့ၤ အိၣ်ဆူၣ်အိၣ်ချ့ကိးဂၤဒဲး တၢ်ဘျုးဒီပုၢ်ဒီဝဲၢ် မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်ကနာ်ကစၢ် သုခိၣ်သုနၢ် သုသရၣ်သမါလၢသုအဲၣ်သုကွံအီၤမ့ၢ်ဂ့ၤ သုတၢ်စူၢ်တၢ်နာ်ကစၢ်မ့ၢ်ကလဲၤတၢ်ဒီးသုကဖံးကမၤသု ဒီးခိၣ်နၢ်လၢသုအဲၣ်အီၤမ့ၢ်ဂ့ၤ သုသရၣ်သမါသ့ၣ်တဖၣ် အတၢ်သိၣ်တၢ်သီမ့ၢ်ဂ့ၤ တၢ်ကဟုကယာ်သ့ၣ်တဖၣ်န့ၣ် မ်ပကမၤထွဲသကိးထွဲလၢအဂ့ၤကတၢၢ် လၢတၢ်တမံၤဃီလၢပပှၤကလုာ်တၢ်ပညိၣ်တၢ်လိၣ်ဘၣ်တၢ်မိၣ်န့ၢ်သးလီတက့ၢ်. တၢ်ဘျုး.